ဘၣ်သုကိးဂၤဒဲးလၢတၢ်မၤလိ 11. တနွံအတၢ်မၤလိအခိၣ်တီန့ၣ် ကစၢ်ယွၤအတၢ်စဲပနီၣ်ဒီးတၢ်ရူၢ်တၢ်ခိၣ်တၢ်ပနီၣ် ဒီးတချုးလၢပမၤလိကစၢ်ယွၤကလုၢ်ကထါန့ၣ် ပဆၢလီၤခိၣ်ဘါထုကဖၣ်. မူခိၣ်ဘၣ် စံးဘျုးကစၢ်အိၣ်ဒီးပှၤ ဆိၣ်ဂ့ၤပတၢ်သမူ ဟ့ၣ်ပှၤတၢ်ဆၢကတီၢ်က့ၤမၤလိကစၢ်ယွၤကလုၢ်ကထါန့ၣ်လီၤ. နၢ်ပၢၢ်ကစၢ်ကလုၢ်ကထါ အိၣ်ဒီးပှၤလၢပတၢ်မၤလိဒီတသီညါ ပဃ့တၢ်ခဲလၢာ်လၢခရံာ်မံၤလီၤ ပၢ်လၢမူခိၣ်ဧၢ, အၤမ့ၣ်. ကဲ ပမ့ၢ်ကွၢ်န့ၣ် ကစၢ်ယွၤအတၢ်စဲပနီၣ် တၢ်ဒူတၢ်ဃိးတၢ်ပနီၣ် ဒီးဖဲအံၤဒုးကစၢ်ယွၤအဒုၣ်အဒါန့ၣ်မ့ၢ်ဝဲဒၣ်တၢ်ဒူတၢ်ဃိးလီၤ. မ့ၢ်ကွၢ်လၢတၢ်ဒူတၢ်ဃိးဒုး အဂၤတပၤဒုးမ့ၢ်ဝဲဒၣ်မုၣ်ကီၤလံၢ်လီၤ. အိၣ်ဘှံးနံၤမ့ၢ်ဝဲဒၣ်ကစၢ်ယွၤအတၢ်ပနီၣ် ဒီးကစၢ်ယွၤအိၣ်ဒီးအိၣ်ဘှံးနံၤစ့ၢ်ကီး တၢ်ဒူတၢ်ဃိးစ့ၢ်ကီးအိၣ်ဒီးအိၣ်ဘှံးနံၤန့ၣ်လီၤ. ကစၢ်ယွၤအိၣ်ဘှံးနံၤဖဲလဲၣ်တနံၤလဲၣ် ပကဘၣ်ဃုသ့ၣ်ညါအါလီၤ. တၢ်ဒူတၢ်ဃိးတၢ်ပနီၣ် အအိၣ်ဘှံးနံၤဖဲလဲၣ်တနံၤလဲၣ် ဒီးပကြၢးဃုသ့ၣ်ညါဝဲန့ၣ်လီၤ. တၢ်ကလုၢ်ထူတနွံညါန့ၣ် လီၣ်ဖျါခိၣ် 7 အဆၢဖိ 2 တုၤလၢ 3. သနာ်က့သ့ၣ်န့ၣ် ယကဖးဖဲတိၤတဲာ်ခံတခါအံၤ တချုးပစဲပနီၣ်ဃာ်ယွၤအခ့အပှၤလၢအမ့ၢ်တူၢ်ခိၣ်လိဒံးဘၣ်ဒီး ပခိၣ်မ့ၢ်ဂ့ၤ ပီၣ်လဲၣ်မ့ၢ်ဂ့ၤ သ့ၣ်မ့ၢ်ဂ့ၤ သုတမၤအၢအီၤတဂ့ၤ. ဟီၣ်ခိၣ်အံၤန့ၣ်ဒုး ကဘၣ်ဖှီၣ်ဒၣ်ဟီ, သနာ်က့သ့ၣ်တချုးဟီၣ်ခိၣ်ဘၣ်ဖှီၣ်ဘၣ်န့ၣ် ကစၢ်ယွၤအတၢ်စဲပနီၣ်လၢအမ့ၢ်ဒၣ်အိၣ်ဘှံးနံၤသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢ ယွၤအဖိလံၤသ့ၣ်တဖၣ်အလိၤ ဘၣ်တိၢ်န့ၢ်ဒီးယွၤအိၣ်ဘှံး ဘၣ်ပာ်စီဆှံကစၢ်ယွၤအိၣ်ဘှံးနံၤ ပမၤအီၤကလီကလး ကြၢးမၤဒ်န့ၣ်ဘၣ်. ဆၢကတီၢ်ဝဲအံၤန့ၣ် ပကဘၣ်ကၠီလိပသး ဒီးပကဘၣ်မၤဘၣ်လိာ်ပသးဒီးကစၢ်ယွၤအိၣ်ဘှံးနံၤ ဒီးကစၢ်ယွၤန့ၣ်လီၤ. ဒီးမုၢ်ခီၣ်ထံးနံၤတနံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် တၢ်တူၢ်ခီၣ်လၢတၢ်သူၣ်ဂၢၢ်သးကျၢၤအပူၤ, တၢ်တူၢ်ခီၣ်လၢအသူၣ်ဂၢၢ်သးကျၢၤအပူၤ. ယွၤအဖိယွၤလံၤ နၤအံၤ နဘၣ်ဃးဒီးယွၤအဖိလံဧါ, နၤအံၤန့ၣ် ကစၢ်ယွၤစဲပနီၣ်ဃာ်နၤလံဧါ, လၢမ့ၢ်တူၢ်ခိၣ်လိၤ, လၢမ့ၢ်တူၢ်ခိၣ်လိၤန့ၣ် ကစၢ်ယွၤတၢ်စဲပနီၣ်သ့ၣ်တဖၣ်န့ၣ် အိၣ်လံဧါ တအိၣ်လံဧါန့ၣ်ဒုးဒီး လံာ်စီဆှံတဆၢအံၤဒုး ဟ့ၣ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်မး. ခီမ့ၢ်တၢ်တူၢ်ခီၣ်လၢတၢ်သူၣ်ဂၢၢ်သးကျၢၤအပူၤ ပမ့ၢ်ကွၢ်န့ၣ် လီၣ်ဖျါခိၣ် 14 ဆၢဖိ 12, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ, ကစၢ်ယွၤအတၢ်စဲပနီၣ်မ့ၢ်အိၣ်ဝဲလၢပမ့ၢ်တူၢ်ခိၣ်လိၤမး အဝဲန့ၣ်ယွၤကိးလၢပှၤစီဆှံ, ကမ့ၢ်ဝဲဒၣ်ယွၤပှၤစီဆှံလီၤ. ပှၤစီဆှံအတၢ်ဝံသးစူၤ, တၢ်ဝံသးစူၤဖျၢၣ်အံၤန့ၣ် အခိၣ်တီန့ၣ် အခီပညီန့ၣ် ကၢ်သိးဒီးအခိၣ်တီတခါအံၤန့ၣ် တၢ်တူၢ်ခီၣ်လၢတၢ်သူၣ်ဂၢၢ်သးကျၢၤအပူၤ, ပှၤလၢအတိၢ်န့ၢ်ယွၤအကလုၢ်ကထါ ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. ပှၤစီဆှံအတၢ်ဝံသးစူၤန့ၣ် အခီပညီဒ်လဲၣ်. မ့ၢ်တဲတၢ်ကတိၤတဂၤန့ၣ် ပှၤစီဆှံအတၢ်တူၢ်ခီၣ်အသးလၢတၢ်သူၣ်ဂၢၢ်သးကျၢၤအပူၤ. ပမ့ၢ်ကွၢ်လၢခ့ခါစီၤကျိာ်, စီၤကျိာ်တၢ်စံးဘၣ်ပှၤန့ၣ် ဖဲအံၤန့ၣ် အလီၢ်အိၣ်လၢကစၢ်ယွၤအပှၤဂီၢ်မုၢ်တဖၣ်, ပှၤစီဆှံန့ၣ် အခီပညီကစၢ်ယွၤအပှၤဂီၢ်မုၢ်, ကစၢ်ယွၤအပှၤဂီၢ်မုၢ်န့ၣ် မ့ၢ်ပှၤယဲလဲၣ်, ပှၤလၢအဒိကနၣ် အိၣ်မူထွဲ, ဒိကနၣ်က့ၤ အိၣ်မူထွဲက့ၤ ကစၢ်ယွၤအတၢ်မၤလိတဖၣ် ဒီးတီလၢယ့ၣ်ၡူးန့ၣ် ကတူၢ်တၢ်လၢတၢ်သူၣ်စူၤသးစူၤအပူၤ, ကတူၢ်တၢ်လၢတၢ်သူၣ်စူၤသးစူၤအပူၤ, ကစၢ်ယွၤအပှၤဂီၢ်မုၢ်န့ၣ် ပှၤလၢဒိကနၣ်အိၣ်မူထွဲ ဒီးတီဒီးယ့ၣ်ၡူး ဒီးကတူၢ်တၢ်လၢတၢ်သူၣ်စူၤသးစူၤအပူၤလီၤ. ဒီးခီပညီ မ့ၢ်ကွၢ်လၢပှၤကလီၤဝါကျိာ်ဟီန့ၣ် Patience of the Saints, Keep the Commandment of God and the Faith of Jesus, ယွၤ ကစၢ်ယ့ၣ်ၡူးခရံာ်အတၢ်နာ် Faith of Jesus, တၢ်လၢကစၢ်ယ့ၣ်ၡူးခရံာ်အတၢ်နာ်န့ၣ်ဆူၣ်မး, ဘၣ်တူၢ်ဘၣ်တၢ်ဆူၣ်မဲာ်ကဲၤမဲာ် ခၣ်သနာ်က့သ့ၣ်န့ၣ် အဝဲတူၢ်ဝဲဒၣ်တၢ်သူၣ်စူၤသးစူၤအပူၤလီၤ. ဒိလီၤသးလၢသိဖိလီၤ, ဒီးတကဒူးကဒ့ၣ်ဘၣ်. အဝဲန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်နာ်, တၢ်နာ်ဘၣ်ဃးယ့ၣ်ၡူးန့ၣ် အဝဲန့ၣ်တၢ်ဒ်န့ၣ်, ဒီးတၢ်လ့ပစီဒုးအိၣ်ဝးတရံးအီၤ ကိးဆၢကိးကတီၢ်ဒဲးလီၤ. သနာ်က့သ့ၣ်တမၤတၢ်ဒဲးဘးနီတထံၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်တူၢ်ခီၣ်လၢတၢ်သူၣ်ဂၢၢ်သးကျၢၤအပူၤန့ၣ် ဒ်န့ၣ်, အဒိဒုးကစၢ်ယ့ၣ်ၡူးခရံာ်န့ၣ် ဒုးမ့ၢ်တၢ်အဒိတဲလၢပဘၣ်ကွၢ်လိ, ဒီးပှၤလံာ်စီဆှံပူၤ ပှၤလၢတူၢ်တၢ်ဒ်န့ၣ်သ့ၣ်တဖၣ်ဒုးဒီး စီၤဒၤနံးယ့လးအသကိးသ့ၣ်တဖၣ်, စီၤၡၤဒြး, စီၤမ့ၡး, စီၤအဘ့းဒ့နံကိးသ့ၣ်တဖၣ်န့ၣ် မ့ၢ်ဘၣ်သံလၢမ့ၣ်အူပူၤ ကသံဒၣ်ဝဲ. အဝဲန့ၣ်တၢ်တူၢ်ခီၣ်လၢတၢ်သူၣ်ဂၢၢ်သးကျၢၤပူၤ တၢ်တဒ့ဒီဘၣ်. ဟီၣ်ခိၣ်ဒီဘ့ၣ် ပှၤကိးဂၤဒဲးဘါလီၤဝဲဒၣ်, အဝဲသ့ၣ်ဆၢထၢၣ်လၢပှၤကျါန့ၣ် တအိၣ်ဒီးတၢ်မဲာ်ဆှး, တအိၣ်ဒီးတၢ်ကဒံကဒါ နီတမံၤဘၣ်. အဝဲန့ၣ်တၢ်တူၢ်ခီၣ်သးလၢတၢ်သူၣ်ဂၢၢ်သးကျၢၤပူၤ, အဝဲန့ၣ်တၢ်ကါန့ၣ်န့ၣ် ပကဘၣ်အိၣ်ဒီးပှၤ, မ့ၢ်တအိၣ်ဘၣ်ဒီး ပကကဲထီၣ်ကစၢ်ယွၤအပှၤဂီၢ်မုၢ်ဒံးဘၣ်န့ၣ် ပတဲသ့စ့ၢ်ကီးန့ၣ်လီၤ. ပကကဲထီၣ်ယွၤအပှၤဂီၢ်မုၢ်အဂီၢ်န့ၣ် ဖဲအံၤန့ၣ် တၢ်ကွဲးဖဲအံၤတခါ တၢ်အိၣ်ဝဲထဲတမံၤ လၢကဒုးယံာ်ပှၤလၢကဒိးန့ၢ်တၢ်ဒူတၢ်ဃိးတၢ်ပနီၣ်လၢမုၢ်နံၤခံကတၢၢ်အတီၢ်ပူၤန့ၣ်မ့ၢ်န့ၣ်လီၤ. တၢ်ထဲတမံၤဧိၤအံၤ မ့ၢ်မနုၤလဲၣ်, မ့ၢ်ဝဲတၢ်အဲၣ်ကစၢ်ခရံာ်. တၢ်အဲၣ်ကစၢ်ခရံာ်န့ၣ် ကဘၣ်မ့ၢ်အဒိၣ်အယိာ်, တၢ်အဲၣ်ကစၢ်ခရံာ်အမ့ၢ်တဒိၣ်မ့ၢ်တယိာ်ဘၣ်ဒီး အဝဲန့ၣ်ဒီး ပတမ့ၢ်ဝဲဒၣ် ပတအိၣ်ဒီးတၢ်နာ်ယ့ၣ်ၡူးဒံးဘၣ်, တၢ်နာ်ယ့ၣ်ၡူးဒံးဘၣ်. အဃိန့ၣ် တၢ်နာ်ယ့ၣ်ၡူးတခါအံၤအရ့ဒိၣ်, ယိၤဟၣ်ခိၣ် 17 ဆၢဖိ 3, တၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. လၢခံခါစီၤကျိာ်န့ၣ် တၢ်မူအထူအယိာ်အခီပညီ မ့ၢ်ဝဲတၢ်သ့ၣ်ညါနၤ ကစၢ်ယွၤအမ့ၢ်အတီတဂၤဧိၤ, တၢ်သ့ၣ်ညါယ့ၣ်ၡူးခရံာ်လၢနမၢလီၤန့ၣ်လီၤ. အဝဲန့ၣ် တၢ်မူထူယိာ်န့ၣ်မ့ၢ်တၢ်သ့ၣ်ညါဝဲဒၣ်ယွၤနီၢ်နီၢ်တဂၤဃီ ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးအဝဲန့ၣ်ဒ်ပကဘၣ်ဃုသ့ၣ်ညါအါလီၤ. တဘၣ်မ့ၢ်ပှၤခရံာ်ဖိလၢအီၣ်တၢ်နုၢ်ထံဘၣ်, ဘၣ်မ့ၢ်ပှၤခရံာ်ဖိလၢအီၣ်တၢ်သ့တၢ်ကၤန့ၣ် မ့ၢ်ဝဲဒၣ်ကျဲတဘိလၢပကကဲထီၣ်ဝဲဒၣ်ယွၤအပှၤဂီၢ်မုၢ်န့ၣ်လီၤ. အဃိန့ၣ် မးသဲအဆၢ 11:28 န့ၣ် ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်, ဒီးယကဒုးအိၣ်ဘှံးသု. အဃိန့ၣ် ကစၢ်ခရံာ်တဂၤအံၤဒုး အဲၣ်ဒိးဟ့ၣ်ပှၤတၢ်အိၣ်ဘှံးလီၤ. ဟီၣ်ခိၣ်ချၢန့ၣ်ပှဲၤဒီးတၢ်သူၣ်ဆိတၢ်ဆိ တၢ်ဘၣ်ဂီၢ်ဖီဒ့ တၢ်ကီတၢ်ခဲလီၤ. အဃိန့ၣ် နာ်အီၣ်က့ၤကစၢ်ယ့ၣ်ၡူးခရံာ်တဂၤအံၤ အိၣ်ဒီးတၢ်သူၣ်ဂၢ်သးကျၢၤလၢအပူၤ, ဟံးထီၣ်ယနီၣ်ယီၤဘိလၢသုလိၤ, ဒီးမၤလိတၢ်လၢယၤတက့ၢ်. ကစၢ်ယ့ၣ်ၡူးခရံာ်တဂၤအံၤဒုး ပကဘၣ်မၤလိ ပဘၣ်ရ့လိာ်သးဒီးအီၤ. ပမ့ၢ်မၤဒ်န့ၣ်ဘၣ် ပကသ့ၣ်ညါအီၤ. ကစၢ်ယ့ၣ်ၡူးခရံာ်န့ၣ် ယသးစူၤဒီးယဆီၣ်လီၤယသး, ပမ့ၢ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်နာ်, တၢ်နာ်မ့ၢ်အိၣ်ဒ်သိးကစၢ်ယ့ၣ်ၡူးခရံာ်ဒုး သုကထံၣ်န့ၢ်တၢ်အိၣ်ဘှံးလၢသုဂီၢ်လီၤ. ဟီၣ်ခိၣ်ချၢမ့ၢ်ကီမ့ၢ်ခဲနာ်က့သ့ၣ်န့ၣ် ပသးကအိၣ်ခုခု ပသးကအိၣ်ဂၢၢ်ကကျၢၤန့ၣ်လီၤ. အဂ့ၢ်ဒ်အံၤ, ယနီၣ်ယီၤဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံ, ကျဲလၢကစၢ်ယွၤခရံာ်ပာ်လီၤန့ၣ် မ့ၢ်ဝဲဒၣ်ညီညီလီၤ ဖှံဖှံလီၤ. ဒီးပတဘၣ်ဆိကမိၣ်လၢအကီအခဲတဂ့ၤ. မ့ၢ်သ့ၣ်ညါကစၢ်ယ့ၣ်ၡူးခရံာ်နီၢ်ကီၢ်န့ၣ် တၢ်မူထူယိာ်န့ၣ် မ့ၢ်ဝဲဒၣ်လၢပဂီၢ်န့ၣ်လီၤ. တၢ်ဘျုးလီၤ. ဂ့ၤလံ ခဲအံၤပကလဲၤခိးဆူမုၢ်ခံနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ မူခိၣ်အတၢ်ဘၣ်တ့ခဲလၢာ်အတၢ်ဂဲၤပျုၢ်ဂဲၤဆှး. တၢ်မၤလိတနံၤညါအံၤ စးထီၣ်ဝဲဒၣ်ဒီးလံာ်စီဆှံတတီၤဖိ, အမ့ၢ်ဝဲဒၣ်မးသဲအခိၣ် 27 ဆၢဖိ 45 တုၤလၢ 50 န့ၣ်လီၤ. ပကဖးသကိးဖဲအံၤ, ဒီးလၢ 6 နၣ်ရံၣ်ပၢၢ်လၢ 6 နၣ်ရံၣ်န့ၣ် တၢ်ခံးဝဲလၢကီၢ်ဒီဘ့ၣ်ညါလီၤ. ဒီး 6 နၣ်ရံၣ်ဃၣ်ဃၣ်န့ၣ် ယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, အ့လံၤ အ့လံၤ, လၤမၤစဘးဃသးနံၤ, ဒ်ပစံးတၢ်အသိး, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. ဒီးပှၤလၢအဆၢထၢၣ်ဖဲန့ၣ်တနီၤနီၤ နၢ်ဟူဝဲဒီးစံးဝဲဒၣ်, အဝဲဒၣ်ကိးစီၤအ့လံယၤလီၤ. ဒီးပှၤလၢအကျါတဂၤ ဃ့ဝဲတကီၢ်ခါ ဒီးဟံးန့ၢ်ကုၢ်ပီၣ်လဲၣ်တလိၣ်, ဒီးစုၣ်လီၤဝဲလၢတၢ်စံၣ်ထံး, ဒီးဆဲးထီၣ်ဝဲလၢတပိၢ်တဘိအစိၤနၢ်, ဒီးဒုးအီၣ်အီၤလီၤ. မ့မ့ၢ်ပှၤဂၤတဖၣ်စံးဝဲဒၣ်, ကအိၣ်ဒၣ်ဝဲတက့ၢ်, စီၤအ့လံယၤကဟဲအုၣ်က့ၤခီၣ်က့ၤအီၤဧါ, တဟဲဘၣ်လဲၣ်န့ၣ် ကွၢ်သကိးတက့ၢ်. ဒီးတုၤယ့ၣ်ၡူးကိးပသူထီၣ်ကဒီးလၢအကလုၢ်ဖးဒိၣ်ဝံၤဒီးအသးဟးထီၣ်ဝဲလီၤ. လံာ်စီဆှံတတီၤဖိအံၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ် ဘၣ်တၢ်ပျၢ်ထီၣ်အီၤလၢထူၣ်စုညါအလိၤန့ၣ်လီၤ. ခီဖျိလၢပဝဲဒၣ်နၤယၤသ့ၣ်တဖၣ်တၢ်ဒဲးဘးအဃိန့ၣ်လီၤ. က့ၤကွၢ်ကဒါကစၢ်ယ့ၣ်ၡူးခရံာ်အတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ် အအိၣ်မူအဒိးသန့ၤထီၣ်သးလၢအပၢ်ကစၢ်အဖီခိၣ်န့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်, ပၢ်ကစၢ်ဧၢ, မ့ၢ်နလဲၤဖဲလဲၣ်ဃီလဲၣ်. အလီၤဂာ်ဒ်သိးဒီး အပၢ်ကစၢ်န့ၣ် တအိၣ်လၢအကပၤလၢၤဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယ့ၣ်ၡူးခရံာ် နာ်အပၢ်အကစၢ် ဒီးအးလီၤအသးသမူလၢအစုပူၤလၢ်လၢ်ဆ့ဆ့န့ၣ်လီၤ. လၢတၢ်အံၤအဃိန့ၣ်ဒီး Ellen White စံးဝဲဒၣ်ဒ်လဲၣ်ဃီလဲၣ်န့ၣ် အကွဲးဝဲဒၣ်လံာ်တဘ့ၣ်အမံၤ မ့ၢ်ဝဲဒၣ်လၢ Christ Triumphant လံာ်တဘ့ၣ် အကဘံၣ်ဘၣ် 247 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ခံးအိၣ်ပှၤသရ့းကစၢ်ယ့ၣ်ၡူးခရံာ် အဖျါဒ်သိးဒီးအပၢ်ကစၢ်တအိၣ်ဘူးဒီးအီၤဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်အပၢ်ကစၢ်တၢ်အဲၣ် ဒီးနာ်ဝဲဒၣ်အပၢ်ကစၢ် လၢတၢ်နာ်အဖီခိၣ်န့ၣ်ဒီး ကစၢ်ယ့ၣ်ၡူးခရံာ်မၤနၢၤတၢ်သံဒီးမၤနၢၤဝဲဒၣ်မုၣ်ကီၤလံၢ်န့ၣ်လီၤ. ပမ့ၢ်ကွၢ်ဖဲန့ၣ် ကစၢ်ယ့ၣ်ၡူးခရံာ်အတၢ်နာ်တခါအံၤန့ၣ် ယီၤဒိၣ်မး, အနာ်ဝဲဒၣ်အပၢ်ကစၢ်န့ၣ် ယီၤဒိၣ်မး လၢတၢ်န့ၣ်အဃိန့ၣ် မုၣ်ကီၤလံၢ်န့ၣ် မၤနၢၤအီၤတန့ၢ်ဘၣ်န့ၣ်လီၤ. ယအဲၣ်ဒိးဖးကဒီးယဲလံာ်စီဆှံတဆၢ ပမ့ၢ်ကွၢ်ဃီၤဖဲလီၣ်ဖျါခိၣ် 14 ဆၢဖိ 12 န့ၣ်, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ, ပှၤလၢအတိၢ်န့ၢ်ယွၤအကလုၢ်ကထါ, ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. လံာ်စီဆှံတဆၢအံၤပာ်ဖျါထီၣ်ဝဲဒၣ် ပှၤစီပှၤဆှံလၢမုၢ်နံၤခံကတၢၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်နာ်လၢအဘၣ်ဃးဒီးယ့ၣ်ၡူးန့ၣ်လီၤ. တၢ်ကတိၤတခါအံၤန့ၣ် အကဲဝဲဒၣ်ဟ့လ့ၣ်အကျိာ်န့ၣ်လီၤ. ပကကွၢ်ဃီၤတၢ်ကတိၤဖိခံပတီၢ်ဖိ, တၢတခါအံၤန့ၣ် faith in Jesus, ပနာ်ကစၢ်ယ့ၣ်ၡူးခရံာ်. တၢ်ကတိၤလၢအဝဲတဖျၢၣ်အံၤန့ၣ် the faith of Jesus, တၢ်နာ်လၢအဘၣ်ဃးဒီးယ့ၣ်ၡူး စံးတၢ်န့ၣ် ကစၢ်ယ့ၣ်ၡူးခရံာ်အတၢ်နာ်. တၢ်ခံခါအံၤန့ၣ် အရ့ဒိၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဖဲပနာ်ကစၢ်ယ့ၣ်ၡူးခရံာ်အခါန့ၣ် ပတူၢ်လိာ်အတၢ်သးကညီၤ, အတၢ်ပျၢ်တၢ်ကမၣ်, ဒီးအတၢ်ဆီတလဲပတၢ်အိၣ်မူန့ၣ်လီၤ. ဒီးတုၤမ့ၢ်ပစဲးအိၣ်မူလၢတၢ်နာ်အီၤအပူၤန့ၣ်လီၤ. အမ့ၢ်ဝဲဒၣ်တၢ်တခါအံၤန့ၣ် တၢ်နာ်လၢအဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ်လီၤ. တၢ်တခါအံၤန့ၣ် အဲၣ်ဒိးတဲတၢ်မနုၤလဲၣ်. တၢ်လၢတၢ်နာ်လၢအဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်နာ်ဖဲလဲၣ်ဃီတကလုာ်လဲၣ်. ပမ့ၢ်ကွၢ်ဖဲလူၤကၣ်ခိၣ် 2 ဆၢဖိ 49 န့ၣ် ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ် အိၣ် 12 နံၣ် လဲၤလၢတၢ်လုၢ်ဟံၣ်အိၣ်တ့ၢ်ဖဲန့ၣ် ဒီးအမိၢ်အပၢ်သ့ၣ်တဖၣ်န့ၣ် ဟးက့ၤဃုကဒါက့ၤအီၤဒီးထံၣ်အီၤဘျီန့ၣ် သံကွၢ်ဝဲဒၣ်, ဖိခွါဧၢ, ဘၣ်မနုၤအဃိနမၤသးဒ်အံၤလဲၣ်, ဘၣ်မနုၤအဃိနအိၣ်ထီၣ်ဖဲအံၤလဲၣ်. ဒီးကစၢ်ယ့ၣ်ၡူးခရံာ်စံးဆၢအမိၢ်အပၢ်ဒ်လဲၣ်ဃီလဲၣ်, နီၢ်မၤရံဒီးစီၤယိၤသးမ့ၢ်နီၤ. ယကဘၣ်မၤတၢ်လၢယပၢ်အဟံၣ်ပူၤန့ၣ် မ့ၢ်နသုတသ့ၣ်ညါဘၣ်ဧါ. ဖဲန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ် အတၢ်ဖံးတၢ်မၤ အနာ်ဒီးတူၢ်လိာ်ဝဲဒၣ် အကဘၣ်မၤ အပၢ်ကစၢ်အတၢ်ဖံးတၢ်မၤန့ၣ်လီၤ. ဒီးလၢပမ့ၢ်ကွၢ်ဖဲမးသဲခိၣ် 4 ဆၢဖိ 3 တုၤလၢ 4 န့ၣ် ကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်အသီ 40 တၢ်ဂံၢ်စၢ်ဘါစၢ်ဒီးဘၣ်သးအီၣ်တၢ်န့ၣ်လီၤ. ဖဲမုၣ်ကီၤလံၢ်ဟဲလံပစီလီၤ. စံးဝဲဒၣ်ဒ်လဲၣ်ဃီလဲၣ်န့ၣ် မ့မ့ၢ်ယွၤအဖိခွါန့ၣ် ဒုးကဲထီၣ်လၢသရၢအံၤလၢကိၣ်ဒီးအီၣ် ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်စံးဆၢဝဲဒ်လဲၣ်ဃီလဲၣ်, တၢ်လၢပှၤကညီန့ၣ် တမူထဲလၢကိၣ်ဘၣ်, မ့မ့ၢ်တခီ ကမူဝဲဒၣ်လၢယွၤကလုၢ်ယွၤကထါလီၤ. ဖဲန့ၣ် ကစၢ်ယ့ၣ်ၡူးခရံာ် အဂံၢ်စၢ်ဘါစၢ် သးဝံၣ်အီၣ်သးတၢ် ဘၣ်ဆၣ်သနာ်က့န့ၣ် ပာ်ဖျါထီၣ်ဝဲဒၣ်လၢ တၢ်လၢပှၤကညီန့ၣ် မူဒၣ်ထဲလၢတၢ်နာ်ယွၤဒီးအကလုၢ်ကထါန့ၣ်လီၤ. တၢ်အံၤပာ်ဖျါထီၣ်ကစၢ်ယ့ၣ်ၡူးခရံာ်အတၢ်စူၢ်တၢ်နာ်န့ၣ်လီၤ. ဒီးမးသဲခိၣ် 27 ဆၢဖိ 45 တုၤလၢ 50 အံၤန့ၣ် ဒ်ပဖးဖဲမုၢ်ကအသိးန့ၣ် ပာ်ဖျါထီၣ်ဝဲဒၣ်ဖဲန့ၣ်လံ. တၢ်အံၤကဲဝဲဒၣ်လၢအလီၢ်ခံကတၢၢ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်အတၢ်စူၢ်တၢ်နာ်လၢအပၢ်ကစၢ်ဖီခိၣ် လၢတချုးလၢအသံဘၣ်အခါန့ၣ်လီၤ. ဒီးနာ်အပၢ်, ဒီးပာ်ဖျါထီၣ်အပၢ်တၢ်အဲၣ်တၢ်ကွံ တုၤလၢအသးသမူဟးထီၣ်ဝဲဒၣ်တစုန့ၣ်လီၤ. တၢ်စူၢ်တၢ်နာ်တခါအံၤန့ၣ် ပလိၣ်ဝဲဒၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်စူၢ်တၢ်နာ်တခါအံၤ ပလိၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပကအိၣ်မူ ဒီးသဂၢၢ်ဘၣ်မုၢ်နံၤခံကတၢၢ်တၢ်မၤကွၢ်သ့ၣ်တဖၣ်န့ၣ်လီၤ. တၢ်လၢတၢ်နာ်တခါအံၤန့ၣ် ယွၤဟ့ၣ်လီၤပှၤလီၤ. ပမ့ၢ်ဟံးန့ၢ်အီၤ, ဒီးပမ့ၢ်အိၣ်မူတနံၤဘၣ်တနံၤ, ဃုထၢနာ်ယွၤကလုၢ်ယွၤကထါန့ၣ်လီၤ. ပကဒိၣ်လၢတၢ်စူၢ်တၢ်နာ်အပူၤန့ၣ်လီၤ. ဒီးတၢ်စူၢ်တၢ်နာ်တခါအံၤန့ၣ် ကမၤစၢၤပှၤ လၢမုၢ်နံၤခံကတၢၢ်, ဖဲတၢ်မၤကွၢ်ဘၣ်ပှၤ, တၢ်လ့ပစီဘၣ်ပှၤ, ဖဲပှၤမၤဆါမၤနးပှၤအခါန့ၣ်, ပမ့ၢ်အိၣ်ဒီးတၢ်စူၢ်တၢ်နာ်တခါအံၤန့ၣ်, ပကအိၣ်ဂၢၢ်ဆိးကျၢၤလၢ ယွၤအပူၤ, ခီပညီန့ၣ် ပကနာ်ယွၤကလုၢ်ယွၤကထါ, တၢ်မၤစၢၤဒ်ပတထံၣ်လၢၤဘၣ်, ပှၤကညီတၢ်မၤစၢၤဒ်ပတထံၣ်လၢၤဘၣ်, ဘၣ်ဆၣ်သနာ်က့န့ၣ် ပကနာ်ယွၤ, ဒ်အကလုၢ်ကထါပာ်ဖျါထီၣ်ဝဲဒၣ်အသိးန့ၣ် ပနာ်အီၤလၢမုၢ်တနံၤန့ၣ် အကဟ့ၣ်ပှၤတၢ်မူထူယိာ်န့ၣ် ပကနာ်အီၤ, ဒီးပကဟ့ၣ်လီၤပသးသမူလၢအစုပူၤလၢ်လၢ်ဆ့ဆ့, ဒီးပကအိၣ်ဂၢၢ်ဆိးကျၢၤလၢအပူၤန့ၣ်လီၤ. က့ၤကွၢ်ကဒါလၢပတၢ်အိၣ်မူပူၤ, လၢပတၢ်အိၣ်မူပူၤလၢအပူၤကွံာ်သ့ၣ်တဖၣ်, ဒီးပကထံၣ်ဘၣ်လၢတၢ်မၤစၢၤသ့ၣ်တဖၣ်တဟဲလၢၤဘၣ်, ပတၢ်မုၢ်လၢ်တအိၣ်လၢၤဘၣ်, ဘၣ်ဆၣ်သနာ်က့န့ၣ် ပတညိကွံာ်ယွၤဘၣ်, ပဘူၣ်ထီၣ်ဘါထီၣ်ယွၤဒၣ်, ပအိၣ်တီအိၣ်လိၤဒီးအီၤဒၣ်, က့ၤကွၢ်ကဒါက့ၤတၢ်လဲၤခီဖျိတခါအံၤ, တၢ်လဲၤခီဖျိတခါအံၤန့ၣ် မ့ၢ်အကဲဘျုးလၢနဂီၢ်ဒ်လဲၣ်ဃီလဲၣ်. ဒီးတကတီၢ်ဃီန့ၣ် တၢ်လဲၤခီဖျိလၢနလဲၤတ့ၢ်တခါအံၤန့ၣ် မ့ၢ်နနီၤလီၤခီလီၤလၢပှၤလၢနခိၣ်နဃၢၤသ့ၣ်တဖၣ်ကသ့ဒ်လဲၣ်ဃီလဲၣ်. တၢ်ဘျုး. ကဲက့ၤလံ ခဲတၢ်မၤလိနီၣ်ဂံၢ်သၢနီၤ, တၢ်မၤလိနီၣ်ဂံၢ်သၢအခိၣ်တီဖဲအံၤန့ၣ် ဘၣ်ဃးဒီးတဲဝဲဒ်လဲၣ်န့ၣ် ကူးတၢ်လၢပဖှံအီၤ ပမ့ၢ်တဲလၢညီန့ၣ်ဖဲအံၤန့ၣ် ဘၣ်ဃးဝဲဒၣ်ဒီးတၢ်ကတဲာ်ကတီၤသးလၢမုၢ်နံၤခံကတၢၢ် လၢပဝဲဒၣ်ပှၤခရံာ်ဖိသ့ၣ်တဖၣ်လၢပပိာ်ယွၤအခံဒီး ပနာ်ယွၤသ့ၣ်တဖၣ် တၢ်ဘၣ်ကတဲာ်ကတီၤဒ်လဲၣ် ဘၣ်မနုၤလၢမုၢ်နံၤခံကတၢၢ်တၢ်ကမၤသးသ့ၣ်တဖၣ်အါမးနီၤ, တၢ်လီၤဘၣ်ယိၣ်ဘၣ်ဘှီမ့ၢ်ဂ့ၤ တၢ်မၤသံမၤဝီ တၢ်မၤအၢမၤသီသ့ၣ်တဖၣ်ကအိၣ်ဝဲဒၣ်လၢပှၤခရံာ်ဖိ လၢပှၤနာ်ယွၤ လၢပှၤပိာ်ယွၤအခံသ့ၣ်တဖၣ်အလိၤကအိၣ်ဝဲဒၣ်လီၤ. ဒီးပကဘၣ်ကတဲာ်ကတီၤလၢကျဲဒ်လဲၣ်, ဒီးမတၤသ့ၣ်တဖၣ်ကကဲထီၣ်သးဒီးပှၤလၢအပိာ်ယွၤအခံ ပှၤလၢအနာ်ယွၤလဲၣ်. ဖဲအံၤန့ၣ်မ့ၢ်ကွၢ်လၢလံာ်လီၣ်ဖျါခိၣ် 13 ဆၢဖိ 15, 15 တုၤလၢ 17 န့ၣ် ဖဲလံာ်စီဆှံစံးဝဲလဲၣ်, ဒီးတၢ်ဟ့ၣ်လီၤအီၤဒ်သိးကဟ့ၣ်လီၤတၢ်ဒုးတၢ်ဃိၤအဂီၢ်န့ၣ်လၢသးသမူ, ဒ်သိးတၢ်ဒုးတၢ်ဃိၤအဂီၢ်န့ၣ် ကကတိၤတၢ်စ့ၢ်ကီး, ဒီးမၤဒ်သိးတၢ်ကမၤသံပှၤလၢတဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤအဂီၢ်ဘၣ်ခဲလၢာ်, ပှၤလၢတဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤအဂီၢ်သ့ၣ်တဖၣ်န့ၣ် ကဘၣ်တၢ်မၤသံအီၤ, ကဘၣ်တၢ်မၤအၢမၤသီ, ဒီးမၢန့ၢ်ပှၤခဲလၢာ် ဒီးအဒိၣ်အဆံး ဒီးပှၤအထူအတီ, ဒီးပှၤအဖှီၣ်အယာ် ဒီးပှၤသဘျ့ ဒီးပှၤကဲကုၢ်သ့ၣ်တဖၣ် လၢအစုထွဲလိာ်မ့ၢ်ဂ့ၤ, လၢအမဲာ်တူၢ်ခိၣ်လိာ်မ့ၢ်ဂ့ၤ, ကဒိးတၢ်ပနီၣ်အံၤအမံၤ. ခီပညီန့ၣ် ပှၤခဲလၢာ်နီၤ, အဖှီၣ်ဂ့ၤ, အထူးတီဂ့ၤ, အဒိၣ်ဂ့ၤ, အဆံးဂ့ၤ, အကဲကုၢ်ဂ့ၤ, ကဲအပျဲၢ်, ကဲအခိၣ်အနၢ်, ကဲမတၤတဂၤမတၤတဂၤဂ့ၤနီၤ, ခီပညီန့ၣ် ပှၤခဲလၢာ်န့ၣ် ကဘၣ်ဒိးဝဲဒၣ်တၢ်ဒုးတၢ်ဃိၤတၢ်ပနီၣ်, ဒီးဒ်သိးပှၤလၢတၢ်ဒုးတၢ်ဃိၤအတၢ်ပနီၣ်မ့ၢ်ဂ့ၤ, အမံၤမ့ၢ်ဂ့ၤ, အမံၤအတၢ်ဂံၢ်မ့ၢ်ဂ့ၤ, တအိၣ်ဘၣ်ဒီးတဲဒၣ်နီၤ, အပှ့ၤတၢ်ဆါတၢ်သုတသ့တဂ့ၤလီၤ. ဖဲန့ၣ် ပှၤလၢမ့ၢ်တဒိးဝဲတၢ်ဒုးတၢ်ဃိၤတၢ်ပနီၣ်ဘၣ်သ့ၣ်တဖၣ်အံၤန့ၣ်နီၤ, စံးဝဲဒ်လဲၣ်န့ၣ်, ကဘၣ်တၢ်မၤနးမၤဖှီၣ်, ကဘၣ်တၢ်မၤအၢမၤသီ, ကဘၣ်တၢ်မၤသံအီၤတကးဒံးဘၣ်န့ၣ်, တချုးလၢတၢ်သ့ၣ်တဖၣ်န့ၣ်ဘၣ်န့ၣ်, ပှ့ၤတၢ်ဆါတၢ်သ့ၣ်တဖၣ်တန့ၢ်ဘၣ်. ဒီးပသ့ၣ်ညါစ့ၢ်ကီးလီၤ, မုၣ်ကီၤလံၢ်ကမၤဝဲဒၣ်ကျဲမ့ၢ်မ့ၢ်လီၤနီၤ, ကစးဒုးအိၣ်ထီၣ်သးလၢတၢ်လံၣ်တၢ်လီသ့ၣ်တဖၣ်လီၤ. ဒီးတၢ်မၤသံမၤဝီဘၣ်ဃးဒီးပှၤလၢအစူၢ်က့ၤနာ်တၢ် ပှၤလၢအဒိကနၣ်ယွၤအကလုၢ်သ့ၣ်တဖၣ်န့ၣ် တမ့ၢ်တၢ်တခါလၢအသီဘၣ်. လံာ်စီဆှံတဲဝဲလၢထံလီၤသီလံၤလံၤန့ၣ်နီၤ, စီၤကၤယံၤဒီးစီၤအ့ဘ့လး မ့ၢ်ဧါနီၤ, ဖဲန့ၣ်ပထံၣ်ယၤမးလၢ ဒီပုၢ်ဝဲၢ်မၤသံလိာ်သး, ဘၣ်မနုၤဃိလဲၣ် လၢတၢ်ဘူၣ်တၢ်ဘါအဖီခိၣ်, ဒီးပထံၣ်ဘၣ်လၢ တၢ်စံၣ်စိၤတဲစိၤပူၤတဆီဘၣ်တဆီစ့ၢ်ကီးန့ၣ် လၢတၢ်ဘူၣ်တၢ်ဘါအဃိန့ၣ် တၢ်မၤသံမၤဝီသ့ၣ်တဖၣ်အိၣ်ဝဲဒၣ်. ဒီးဖဲအံၤန့ၣ် ပမၤလိဘၣ်ပကသ့ၣ်ညါဘၣ်လၢအလီၢ်ခံကတၢၢ်န့ၣ် မုၣ်ကီၤလံၢ်နီၢ်ကစၢ်ဝဲကမၤဝဲဒၣ်နီၤ, ကမၤဝဲလၢတၢ်လံၣ်တၢ်လီတကးဒံးဘၣ်န့ၣ်နီၤ, ကဟ့ၣ်စိဟ့ၣ်ကမီၤဝဲဒၣ်ပဒိၣ်ပပှၢ်မ့ၢ်ဂ့ၤနီၤ, တၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒ်သိးဒီးလၢ ကဆီၣ်တံၢ်မၤနၢၤဝဲဒၣ်ပှၤလၢအပိာ်ယွၤအခံ ပှၤလၢအဒိကနၣ်ယွၤအကလုၢ် ပှၤလၢလူၤမၤပာ်ထွဲဝဲဒၣ်ယွၤအကလုၢ်သ့ၣ်တဖၣ်. သနာ်က့န့ၣ် ဖဲန့ၣ် ပမ့ၢ်ကွၢ်နီၤ, မ့ၢ်ကွၢ်လၢယိၤဟၣ်ခိၣ် 16 ဆၢဖိ 2 စ့ၢ်ကီးတဲဝဲဒၣ်နီၤ, ပှၤလၢကနီၣ်ဟးထီၣ်သ့လၢ အိၣ်ဝဲဒၣ်လၢတၢ်ဘူၣ်တၢ်ဘါလီၢ်မ့ၢ်ဂ့ၤ, ပှၤလၢကမၤအၢမၤသီသ့ၣ်, ပှၤလၢကမၤသံသ့ၣ်ဒၣ်လဲာ်သ့ၣ်တဖၣ်တမံၤန့ၣ် ကဆိကမိၣ်ဝဲဒၣ်လၢအမၤတၢ်လၢကစၢ်ယွၤအဂီၢ်လီၤ. နမ့ၢ်နီၣ်ဘၣ်စီၤစီလူး, စီၤပီလူးတချုးကဲစီၤပီလူး, စီၤစီလူးနီၢ်ကစၢ်ဒၣ်ဝဲဒၣ်နီၤ, ဖဲအဝဲဟးလူၤဖီၣ်ဝဲဒၣ်ခရံာ်ဖိနီၤ, ပှၤလၢအပိာ်ကစၢ်ခရံာ်, ပှၤလၢအနာ်ဝဲဒၣ်ခရံာ်သ့ၣ်တဖၣ်အခံ, ဖဲအဝဲလူၤမၤအၢမၤသီဝဲဒၣ်ခရံာ်အခံအဆၢကတီၢ်န့ၣ်နီၤ, အဝဲဒၣ်ကစၢ်ဒၣ်ဝဲဆိကမိၣ်လၢအမၤတၢ်လၢအဂ့ၤ, မၤတၢ်လၢအဘၣ်, အမၤတၢ်လၢန့ၣ်လၢယွၤအဂီၢ်စ့ၢ်ကီးလီၤ. ဒီးဖဲအဃိန့ၣ်ဖဲန့ၣ်နီၤ, မုၢ်နံၤခံကတၢၢ်န့ၣ် တၢ်သ့ၣ်တဖၣ်ကမၤသး လံာ်စီဆှံတဲဝဲဒၣ်နီၤ, မုၣ်ကီၤလံၢ်ကမၤဝဲဒၣ်ကျဲအဘိၣ်ဘိလၢနီၤ, ကမၤအၢမၤသီဝဲဒၣ် ပှၤလၢအဒိကနၣ်ဝဲဒၣ်ယွၤအကလုၢ်ဒီးပှၤလၢအအိၣ်ဝဲဒၣ်ဒီး ယ့ၣ်ၡူးခရံာ်တၢ်နာ်. ပမ့ၢ်ကွၢ်ဖဲနီၤ, လံာ်လီၣ်ဖျါခိၣ် 14 ဆၢဖိ 12 န့ၣ်နီၤ, ပှၤလၢဒိကနၣ်ဝဲဒၣ်ယွၤအတၢ်မၤလိာ် လံာ်စီဆှံတဲဝဲဒၣ် ဒီးပှၤလၢအအိၣ်ဝဲဒီးယ့ၣ်ၡူးခရံာ်အတၢ်နာ်, ယ့ၣ်ၡူးခရံာ်အတၢ်နာ်. အဃိန့ၣ် ပမ့ၢ်ကွၢ်ဖဲန့ၣ်နီၤ, တၢ်ကီတၢ်ခဲကဘၣ်ပှၤဖဲလဲၣ်ဖဲလဲၣ်ဂ့ၤန့ၣ် လံာ်စီဆှံတဲဝဲဒၣ် ပှၤသ့ၣ်တဖၣ်န့ၣ် ကအိၣ်ဒံးဝဲလီၤ. နၤယၤပှၤလၢအအိၣ်ဂၢၢ်အိၣ်ဆိးကျၢၤလၢယွၤအပူၤသ့ၣ်တဖၣ်န့ၣ် ကအိၣ်ဝဲဒၣ်လီၤ. ပှၤလၢအတိၢ်န့ၢ်ဝဲဒၣ်ယွၤတၢ်မၤလိာ်, ပၣ်ဃုာ်ဝဲဒၣ်တၢ်မၤလိာ်လွံၢ်ထံၣ်တထံၣ်လၢအမ့ၢ်ဝဲဒၣ်အိၣ်ဘှံးနံၤ ကပၣ်ဃုာ်ဝဲဒၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ် ပကဘၣ်ကတဲာ်ကတီၤပသး, ပကဘၣ်ကွၢ်လီၤက့ၤ မ့ၢ်ပတၢ်အိၣ်မူ ပတၢ်နာ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် မ့ၢ်အဂၢၢ်အကျၢၤ မ့ၢ်အဆူၣ်ထဲလဲၣ်. ဘၣ်မနုၤလဲၣ် မုၢ်ကအိၣ်တနံၤ တုၤမ့ၢ်ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်ဒီး မ့ၢ်ပတူၢ်ကကဲဧါ. သနာ်က့န့ၣ်နီၤ, ယွၤအစိကမီၤ ယွၤအတၢ်အဲၣ်တၢ်ကွံလၢပူၤမ့ၢ်အိၣ်ဒီးနီၤ, တၢ်သ့ၣ်တဖၣ်အံၤန့ၣ် ပတူၢ်ကန့ၢ် ပမၤကန့ၢ် ဒီးပလဲၤခီဖျိကဲလီၤ. လၢယွၤတၢ်အဲၣ်ပှၤအဖီခိၣ်ဒီးယွၤန့ၣ် ကပၢဆှၢပှၤလီၤ. အဃိန့ၣ် ပကနာ်ကစၢ်ယွၤ, ပကနာ်ကစၢ်ယွၤဒီးပကကတဲာ်ကတီၤပသး, ဒီးမုၢ်တနံၤလၢတၢ်သ့ၣ်တဖၣ်အံၤမ့ၢ်ဟဲဘၣ်ပှၤဒီး တၢ်ပှ့ၤတၢ်ဆါသညါမ့ၢ်ဂ့ၤ, တၢ်မၤအၢမၤသီ တၢ်မၤတရီတပါ တၢ်မၤသံမၤဝီ ပှၤခီဖျိလၢပတၢ်နာ်ခရံာ် ခီဖျိလၢပတၢ်ပိာ်ခရံာ်ခံမ့ၢ်ဒုးအိၣ်ထီၣ်မ့ၢ်အိၣ်ထီၣ်တပှၢ်ကတၢၢ်ဒီးနီၤ, ပကအိၣ်ဒီးတၢ်ဂံၢ်တၢ်ဘါ, ဒီးပကစဲးလီၤပဂံၢ်လၢယွၤပူၤဂၢၢ်ဂၢၢ်ကျၢၤကျၢၤ, ခီဖျိလၢယွၤတၢ်အဲၣ်ယွၤတၢ်သးကညီၤအဃိဒီးနီၤ, ပကမၤနၢၤဒီးပကခီဖျိဝဲတၢ်သ့ၣ်တဖၣ်အံၤ, ခီဖျိလၢယွၤတၢ်စိကမီၤအဃိဒီးယွၤတၢ်သးကညီၤအဃိ အဃိန့ၣ် ကဲဝဲတၢ်ဟ့ၣ်ဂံၢ်ဟ့ၣ်ဘါဒီးကဲဝဲတၢ်ဟ့ၣ်ပလီၢ်တခါလၢပဂီၢ်စ့ၢ်ကီးလၢပကအိၣ်မူဂ့ၤဂ့ၤ ပှဲၤဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, တုၤလၢကစၢ်ခရံာ်ဟဲက့ၤလီၤတဆံးတက့ၢ်. မ်ကစၢ်ဆိၣ်ဂ့ၤဘၣ်ကိးဂၤဒဲးတက့ၢ်. တၢ်ဘျုး. ဂ့ၤလံ ခဲအံၤ ပကလဲၤဃီၤဆူမုၢ်လွံၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ပှၤလၢအပိာ်သိးဖိအခံ, ပကကွၢ်ဃီၤလံာ်စီဆှံတပတီၢ်, ပကထံၣ်န့ၢ်အီၤဖဲလီၣ်ဖျါခိၣ် 13 ဆၢဖိ 1 ဒီး 2 န့ၣ်လီၤ. ဒီးယထံၣ်တၢ်ဒူတၢ်ဃိၤအိၣ်ဒီးအခိၣ်နွံဖျၢၣ်, ဒီးအနၢၤဆံဆၢဘိတဒုဟဲထီၣ်လၢပီၣ်လဲၣ်ပူၤ, ဒီးအခိၣ်သလုးဖိဆံဆၢဖျၢၣ်အိၣ်လၢအနၢၤတဖၣ်, ဒီးလၢအခိၣ်အလိၤ တၢ်မံၤတဖၣ်ဘၣ်ဃးဒီးတၢ်ဒုၣ်ဒွဲၣ်ယွၤလီၤ. ဒီးတၢ်ဒူတၢ်ဃိၤလၢယထံၣ်တဒုန့ၣ် လီၤဂာ်လၢခ့ဆံပိၣ်, ဒီးအခီၣ်လီၤဂာ်လၢတၤသူအခီၣ်, ဒီးအထးခိၣ်လီၤဂာ်လၢခ့ယုၢ်အထးခိၣ်လီၤ. ဒီးပယိၤန့ၣ်ဟ့ၣ်အီၤလၢအစိကမီၤ, ဒီးအလီၢ်ပစိာ်, ဒီးတၢ်ပၢတၢ်ပြးအဒိၣ်အမုၢ်လီၤ. ဖဲအံၤန့ၣ် ပမ့ၢ်ကွၢ်ဃီၤဖဲလီၣ်ဖျါခိၣ် 13 အပူၤန့ၣ် ပကထံၣ်ဘၣ်တၢ်ဒူတၢ်ဃိၤလၢဟဲထီၣ်လၢထံကျါ လၢပှၤကညီအကျါ, ဒီးအဒိးန့ၢ်ဘၣ်တၢ်စိတၢ်ကမီၤလၢပယိၤအအိၣ်န့ၣ်လီၤ. ပမ့ၢ်ကွၢ်ဃီၤဖဲလီၣ်ဖျါခိၣ် 12 ဆၢဖိ 9 န့ၣ်, ဒီးပယိၤဖးဒိၣ်ဂုၢ်လၢအအိၣ်လၢသီတဘိ ကိးဝဲအမံၤလၢမုၣ်ကီၤလံၢ်, ဒီးစးတၢ်လၢအလီၢ်န့ၢ်ပှၤဟီၣ်ခိၣ်ဖိခဲလၢာ်, ဘၣ်တၢ်တ့ၢ်လီၤအီၤဆူဟီၣ်ခိၣ်ချၢ, ဒီးအကလူးတဖၣ်ဘၣ်တၢ်ဟီထီၣ်ကွံာ်ဒီးအီၤလီၤ. ပသ့ၣ်ညါလီၤ ပယိၤဝဲအံၤမ့ၢ်မုၣ်ကီၤလံၢ်လီၤ. ဒီးပမ့ၢ်ကွၢ်ဖဲလီၣ်ဖျါခိၣ် 12 ဆၢဖိ 3 တုၤလၢ 5 န့ၣ် ပဖးသကိးဖဲဖဲအံၤ, ဒီးတၢ်ပနီၣ်လီၤလးအဂၤတမံၤအိၣ်ဖျါထီၣ်လၢမူခိၣ်ဒီးကွၢ်ကွၢ်, ပယိၤဂီၤဖးဒိၣ်တဘိအိၣ်ဒီးအခိၣ်နွံဖျၢၣ်ဒီးအနၢၤဆံဆၢဘိ, ဒီးခိၣ်သလုးဖိနွံဖျၢၣ်အိၣ်လၢအခိၣ်လီၤ. ဒီးအမဲာ်ထုးလီၤကွံာ်ဆၣ်ဂီၤဖီလၢမူခိၣ်သၢပူတပူဆူဟီၣ်ခိၣ်ချၢလီၤ. ဒီးပယိၤဆၢထၢၣ်ဝဲလၢပိာ်မုၣ်လၢအကဆံးစၢ်အဖိတဂၤန့ၣ်အမဲာ်ညါ, ဒ်သိးတုၤအဆံးစၢ်ဒီးကအီၣ်ကွံာ်အဖိလီၤ. ဒီးဆံးစၢ်အဖိခွါလီၤ, လၢအကစံၣ်ညီၣ်ပှၤကိးကလုာ်ဒဲးလၢအနီၣ်ထိၣ်ထးလီၤ. ဒီးတၢ်ဟံးန့ၢ်အဖိဆူယွၤအအိၣ်, ဒီးဆူအလီၢ်ပစိာ်လီၤ. ဖဲဖဲအံၤန့ၣ် ပထံၣ်ဘၣ်ဖိပိာ်ခွါ လၢဘၣ်တၢ်ဆံးစၢ်အီၤလၢပိာ်မုၣ်န့ၣ်လီၤ. ဒီးပယိၤန့ၣ်ကမၤဟးဂီၤဝဲဒၣ်ဖိပိာ်ခွါတဂၤအံၤန့ၣ်လီၤ. ပသ့ၣ်ညါလၢဖိပိာ်ခွါန့ၣ် တၢ်ဒိလီၤလၢကစၢ်ယ့ၣ်ၡူးခရံာ်န့ၣ်လီၤ. စးထီၣ်လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်န့ၣ် မုၣ်ကီၤလံၢ်သူဝဲဒၣ် ရိမ့ၤထံကီၢ် ဒ်သိးဒီးကမၤဟးဂီၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. စးထီၣ်လၢစီၤပၤဟ့ရိာ် ဃုမၤသံဝဲဒၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အခါန့ၣ်, ဒီးလၢကစၢ်ယ့ၣ်ၡူးခရံာ်စိာ်တၢ်သးခုကစီၣ်ဝံၤန့ၣ်ဒီး စီၤပံလး ဟ့ၣ်လီၤတၢ်ကလုၢ်လၢပှၤကပျၢ်ထီၣ်ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤန့ၣ်လီၤ. ဒီးရိမ့ၤသုးဖိသ့ၣ်တဖၣ်ပျၢ်ထီၣ်ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤ, ရိမ့ၤသုးဖိတဂၤဆဲးဝဲဒၣ်ကစၢ်ယ့ၣ်ၡူးခရံာ်အကပၤလၢဘီ, ဒီးပှၤရိမ့ၤသုးဖိသ့ၣ်တဖၣ်ခိးဝဲဒၣ်ကစၢ်ယ့ၣ်ၡူးခရံာ်အတၢ်သွၣ်ခိၣ်လီၤ. ဖဲအံၤန့ၣ် မ့ၢ်ကွၢ်ဃီၤဖဲလီၣ်ဖျါခိၣ် 12 အဆၢဖိ 3 တုၤလၢ 5 န့ၣ်, မုၣ်ကီၤလံၢ်န့ၣ် ဟ့ၣ်ဝဲဒၣ်ထံကီၢ်တဘ့ၣ်အံၤ တၢ်စိတၢ်ကမီၤ ဒ်သိးဒီးကမၤဟးဂီၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လၢန့ၣ်အမဲာ်ညါန့ၣ် ပယိၤတဘိအံၤန့ၣ် ဟ့ၣ်ကဒီးဝဲတၢ်စိတၢ်ကမီၤလၢ ထံကီၢ်တဘ့ၣ်အတၢ်ဘူၣ်တၢ်ဘါန့ၣ်လီၤ. ပသ့ၣ်ညါလီၤ လၢထံကီၢ်တဘ့ၣ်အံၤန့ၣ် အဟဲထီၣ်ဝဲဒၣ်သီခါသူတၢ်ဘူၣ်တၢ်ဘါန့ၣ်လီၤ. Roman Catholic Church ဒီးအိၣ်ဒီးတၢ်စိတၢ်ကမီၤလၢ မၤအၢမၤနးဝဲဒၣ်ပှၤလၢအပိာ်ကစၢ်ယ့ၣ်ၡူးခရံာ်အခံသ့ၣ်တဖၣ်န့ၣ်လီၤ. ဖဲဖဲအံၤ ပကထိၣ်သတြီၤလံာ်စီဆှံခံပတီၢ်, အခိၣ်တီတပတီၢ်န့ၣ် ပကထံၣ်န့ၢ်အီၤဖဲလီၣ်ဖျါခိၣ် 13 ဆၢဖိ 3, ဒီးအခိၣ်အကျါတဖျၢၣ်ဘၣ်တၢ်ကျီအီၤတုၤအကသံတ့ၢ်လီၤ. ဒီးအပူၤလီၢ်လၢအကသံတ့ၢ်ဘျါက့ၤဝဲလီၤ. ဒီးပှၤဟီၣ်ခိၣ်ဖိပာ်အသးကမၢကမၣ်လၢတၢ်ဒူတၢ်ဃိၤတဒုန့ၣ်အဃိခဲလၢာ်လီၤ. ဖဲဖဲအံၤန့ၣ် တၢ်ဒူတၢ်ဃိၤတဒုအံၤန့ၣ် ဒိးန့ၢ်ဘၣ်ဝဲတၢ်စိတၢ်ကမီၤ, ဒီးပသ့ၣ်ညါလီၤ ဖဲဖဲအံၤန့ၣ် ဘၣ်တၢ်ကျီကွံာ်အီၤ တၢ်ဘူၣ်တၢ်ဘါတၢ်အိၣ်ဒီးအစိကမီၤ အနံၣ်သ့ၣ်တဖၣ်အနံၣ်န့ၣ်န့ၣ် ပှၤဖီၣ်အီၤအလီၤဂာ်ဒ်သိးဒီး ဘၣ်တၢ်ကျီကွံာ်အီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တသံတ့ၢ်ဖဲဖဲန့ၣ်ဘၣ်. စံးတၢ်န့ၣ် မုၢ်ကအိၣ်ဝဲတနံၤ လၢအဝဲသ့ၣ်ကဒိးန့ၢ်ဘၣ်ကဒါက့ၤဝဲတၢ်စိတၢ်ကမီၤ ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကမၢကမၣ်ဒီးပိာ်ထီၣ်ဝဲဒၣ်အခံန့ၣ်လီၤ. လံာ်စီဆှံလၢအဂၤတဆၢအံၤန့ၣ် ပကကွၢ်ဃီၤဖဲလီၣ်ဖျါခိၣ် 14 ဆၢဖိ 4, ပှၤတဖၣ်န့ၣ်မ့ၢ်ပှၤလၢအတဘၣ်အၢဘၣ်ဒီးပိာ်မုၣ်ပိာ်မၢၤဘၣ်. အဂ့ၢ်ဒ်အံၤ, မ့ၢ်မုၣ်ကနီၤလီၤ. ပှၤတဖၣ်န့ၣ်မ့ၢ်ပှၤလၢအပိာ်သိဖိအခံ ဖဲအဆှၢအီၤတဘူၣ်လၢ်လၢ်လီၤ. ပှၤတဖၣ်န့ၣ်မ့ၢ်ပှၤလၢတၢ်ပှ့ၤက့ၤအီၤလၢပှၤကညီအကျါ, ဒီးမ့ၢ်တၤသၣ်အစိလၢယွၤဒီးသိဖိအဂီၢ်လီၤ. ဖဲဖဲအံၤပထံၣ်ကဒီး ပှၤတဒူၣ်စ့ၢ်, ပှၤတဒူၣ်အံၤန့ၣ် အမ့ၢ်ဝဲဒၣ်ယွၤအပှၤ လၢအပိာ်ဝဲဒၣ်သိဖိအခံ ဒီးဖဲဖဲအံၤန့ၣ် အဝဲသ့ၣ်တမၤဘၣ်အၢသးဒီးပိာ်မုၣ်ပိာ်မၢၤဘၣ်. စံးတၢ်န့ၣ် အဝဲသ့ၣ်တပိာ်ဝဲဒၣ်တၢ်ဘူၣ်တၢ်ဘါလၢအကမၣ်အခံဘၣ်. ပသ့ၣ်ညါလီၤ မုၢ်နံၤခံကတၢၢ်န့ၣ် ပကဘၣ်ဃုထၢတၢ်န့ၣ်လီၤ. ပကဃုထၢပိာ်ပယိၤအခံလၢအိၣ်ဒီးအစိကမီၤဧါ, မ့တမ့ၢ်ဘၣ်ဟီဒ်န့ၣ် ပကဃုထၢပိာ်သိဖိအခံလၢဟဲလီၤအုၣ်က့ၤခီၣ်က့ၤပှၤ ဒီးအိၣ်ဒီးအစိကမီၤဒိၣ်ဒိၣ်မုၢ်မုၢ်ဧါ. ယအဲၣ်ဒိးဖးလံာ်စီဆှံလၢအလီၢ်ခံကတၢၢ်တဆၢ, မးသဲခိၣ် 10 ဆၢဖိ 22, ဒီးသုကဘၣ်တၢ်သးဟ့သုလၢပှၤကညီခဲလၢာ်လၢယမံၤအဃိလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ် သုမ့ၢ်ပိာ်ယခံဒီး ပှၤကဒုးဒွဲၣ်န့ၢ်သု, မၤအၢမၤနးန့ၢ်သု, ဘၣ်ဆၣ်သနာ်က့ သုမ့ၢ်အိၣ်ဂၢၢ်ဆိးကျၢၤလၢယပူၤန့ၣ်ဒီး သုကဒိးန့ၢ်ဘၣ်တၢ်မူခိၣ်သလုးလီၤ. ဂ့ၤလံ ခဲအံၤ ပကလဲၤကဒီးဆူမုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ကစၢ်ခရံာ် ပပှၤမၤဃူမၤဖိးတၢ်ထဲတဂၤဧိၤ. ပကဖးသကိးလံာ်စီဆှံတတီၤဖိ, ပထံၣ်န့ၢ်အီၤလၢလီၣ်ဖျါခိၣ် 13 ဆၢဖိ 4 ဒီး 5 န့ၣ်လီၤ. ဒီးဘူၣ်ထီၣ်ဘါထီၣ်ပယိၤလၢအဟ့ၣ်အစိအကမီၤလၢတၢ်ဒူတၢ်ဃိး, ဒီးဘူၣ်ထီၣ်ဘါထီၣ်တၢ်ဒူတၢ်ဃိး, ဒီးစံးဝဲဒၣ်, မ့ၢ်မတၤလီၤဂာ်တၢ်ဒူတၢ်ဃိးန့ၣ်တဂၤလဲၣ်. မ့ၢ်မတၤဒုးတၢ်ဒီးအီၤသ့တဂၤလဲၣ်. ဒီးတၢ်ဟ့ၣ်လီၤအထးခိၣ်လၢအကတိၤကဖိတၢ်ဖးဒိၣ်, ဒီးဒုၣ်ဒွဲၣ်တၢ်လီၤ. ဒီးတၢ်ဟ့ၣ်လီၤအစိကမီၤ ဒ်သိးအကမၤတၢ်အလါ 42 လါလီၤ. တၢ်စိတၢ်ကမီၤတခါအံၤမ့ၢ်တၢ်မနုၤလဲၣ်. ပမ့ၢ်ကွၢ်ဖဲလီၣ်ဖျါခိၣ် 13 န့ၣ်, တၢ်စိတၢ်ကမီၤတခါအံၤ အကဲဝဲဒၣ်တၢ်ဘူၣ်တၢ်ဘါတၢ်စိတၢ်ကမီၤန့ၣ်လီၤ. ဒီးပထံၣ်ဘၣ်လၢ တၢ်ဘူၣ်တၢ်ဘါတၢ်စိတၢ်ကမီၤတခါအံၤန့ၣ် အဝဲသ့ၣ်ပာ်လီၤအသးဒ်သိးဒီး လီၤဂာ်ဒ်သိးဒီးယွၤန့ၣ်လီၤ. ဒီးတၢ်ဆၢကတီၢ်နာ်က့ၤပကထံၣ်ဘၣ်ဖဲန့ၣ်လီၤ. အလါ 42 လါ, တၢ်မၤလိသရၣ်အံၤ ပမၤလိတ့ၢ်လၢအပူၤကွံာ်သ့ၣ်တဖၣ်န့ၣ်လံ. အမ့ၢ်ဝဲဒၣ် အသီ 1260 လၢအမ့ၢ်ဝဲဒၣ် အနံၣ် 1260 န့ၣ်လီၤ. တၢ်ဘူၣ်တၢ်ဘါထဲတခါဧိၤ လၢအဒိၣ်စိဒိၣ်ကမီၤအနံၣ်ပူၤဖျဲးန့ၣ် မ့ၢ်ဝဲဒၣ်သီခါသူတၢ်ဘူၣ်တၢ်ဘါန့ၣ်လီၤ. ဒီးပသ့ၣ်ညါလၢ လီၣ်ဖျါခိၣ် 13 န့ၣ် အမ့ၢ်ဝဲဒၣ်တၢ်ဘူၣ်တၢ်ဘါ အစိ တၢ်စိတၢ်ကမီၤအဃိန့ၣ်ဒီး တၢ်ဘူၣ်တၢ်ဘါတခါအံၤန့ၣ် အဝဲသ့ၣ်စံးလီၤသးလၢ အမ့ၢ်ဝဲဒၣ် ယွၤန့ၣ်လီၤ. ပကကွၢ်သကိးလံာ်စီဆှံလၢညါတပတီၢ်, လူၤကၣ်ခိၣ် 5 ဆၢဖိ 18 တုၤလၢ 26, ဖဲန့ၣ်ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ် လဲၤဝဲန့ၣ်လၢပှၤဟံၣ်ပူၤ, ပှၤအိၣ်ဒီဒူၣ်, ပှၤပှဲၤပှဲၤလီၤလၢဟံၣ်ပူၤန့ၣ်, ဒီးဖဲန့ၣ်ပှၤဆါတဂၤန့ၣ် အသကိး အဲၣ်ဒိးဟဲကၠီၤလၢကစၢ်ယ့ၣ်ၡူးခရံာ်အအိၣ်လီၤ. ခီဖျိလၢပှၤအါအဃိန့ၣ်ဒီး အဝဲသ့ၣ်လဲၤထီၣ်လၢဟံၣ်ဖီခိၣ်ဘျီဒ်န့ၣ် အိးထီၣ်ဝဲဒၣ်ဟံၣ်ခိၣ်ဘျီန့ၣ် စဲၤလီၤဝဲဒၣ်အသကိးန့ၣ်လီၤ. အသကိးပှၤဆါတဂၤန့ၣ်, ဒီးကစၢ်ယ့ၣ်ၡူးခရံာ်ထံၣ်ဝဲဒၣ်အတၢ်စူၢ်တၢ်နာ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်မၤဘျါအီၤဒီးစံးဝဲဒၣ်ဒ်လဲၣ်ဃီလဲၣ်, နတၢ်ဒဲးဘးန့ၣ် ဘၣ်တၢ်ပျၢ်ကွံာ်လံ, လၢတၢ်န့ၣ်အဃိန့ၣ် ဂဲၤဆၢထၢၣ်. ဒီးဖဲန့ၣ်ပှၤယူဒၤဖိသ့ၣ်တဖၣ်န့ၣ် လၢအသးပူၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဘၣ်မနုၤအဃိကစၢ်ယ့ၣ်ၡူးခရံာ်ပျၢ်ပှၤအတၢ်ကမၣ်လဲၣ်. ပှၤပျၢ်တၢ်ကမၣ်သ့န့ၣ် ထဲဒၣ်ယွၤတဂၤဧိၤလီၤ. ဒီးကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်အဝဲသ့ၣ် ပှၤယူဒၤဖိသ့ၣ်တဖၣ်အတၢ်ပာ်သူၣ်ပာ်သးန့ၣ်လီၤ. ဒီးကစၢ်ယ့ၣ်ၡူးခရံာ်စံးဝဲဒၣ် ပှၤတဂၤန့ၣ် တဲလၢနသးဒဲးဘးဘၣ်တၢ်ပျၢ်ကွံာ်အီၤလံ, ဂဲၤဆၢထၢၣ် က့ၤ, ပှၤတဂၤန့ၣ်ဂဲၤဆၢထၢၣ် ဒီးဂ့ၤထီၣ်ဝဲဒၣ်န့ၣ်လီၤ. ပကကွၢ်ကဒီးလၢညါတပတီၢ် ဖဲယိၤဟၣ်ခိၣ် 10 အဆၢဖိ 22 တုၤလၢ 33 န့ၣ် ပှၤယူဒၤဖိသ့ၣ်တဖၣ်န့ၣ် သံကွၢ်ကစၢ်ယ့ၣ်ၡူးခရံာ်, မ့ၢ်နမ့ၢ်ခရံာ်ဧါ, စံးဆၢပှၤ, တၢ်လၢခရံာ်န့ၣ် အကဲဝဲဒၣ်ယွၤအဖိခွါလီၤ. စံးတၢ်န့ၣ် ယွၤလီၤ. ဒီးကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်ဃီလဲၣ်, ယမၤပၢ်ကစၢ်အတၢ်, စံးတၢ်န့ၣ် ယမၤယွၤအတၢ်, အကိးယွၤလၢအပၢ်, ဒီးပာ်ဖျါထီၣ်ဝဲဒၣ်လၢအမ့ၢ်ယွၤအဖိခွါလီၤ. ဒီးဖဲန့ၣ်ပှၤယူဒၤဖိသ့ၣ်တဖၣ်န့ၣ် ကကွံာ်သံအီၤဒီးလၢာ်န့ၣ်လီၤ. ကစၢ်ယ့ၣ်ၡူးခရံာ်သံကွၢ်အဝဲသ့ၣ်, ဘၣ်မနုၤအဃိ ယမၤတၢ်ဂ့ၤတၢ်ဝါဒီဒူၣ်, ဘၣ်မနုၤအဃိ နသုကွံာ်သံယၤလၢလၢာ်လဲၣ်. ဒီးပှၤယူဒၤဖိသ့ၣ်တဖၣ်န့ၣ် တဲစံးဆၢအီၤဒ်လဲၣ်ဃီလဲၣ်န့ၣ်, ပကွံာ်သံနၤန့ၣ် တမ့ၢ်လၢနမၤတၢ်ဂ့ၤတၢ်ဝါအဃိဘၣ်. ပကကွံာ်သံနၤန့ၣ် ခီဖျိလၢနစံးလီၤနသးလၢ နမ့ၢ်ယွၤအဖိခွါ, နပာ်လီၤနသးဒ်သိးဒီးယွၤအဃိန့ၣ်လီၤ. ဖဲဖဲအံၤန့ၣ် ပသ့ၣ်ညါလီၤ. လံာ်စီဆှံပာ်ဖျါထီၣ်ဝဲဒၣ် ပှၤတဂၤလၢ်လၢ်လၢအစံးလီၤသးလၢယွၤ, ပှၤတဂၤလၢ်လၢ်လၢအပျၢ်ပှၤအဂၤတၢ်ကမၣ်န့ၣ် အသမၢယွၤလီၤ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် တသမၢယွၤဘၣ်, ခီဖျိလၢအနီၢ်ကစၢ်ဒၣ်ဝဲန့ၣ်မ့ၢ်ဝဲဒၣ်ယွၤအဖိခွါ, အမ့ၢ်ဝဲဒၣ်ယွၤအဃိန့ၣ်လီၤ. ပကက့ၤကဒါက့ၤလၢလီၣ်ဖျါခိၣ် 13, ဖဲဖဲန့ၣ် ပထံၣ်ဘၣ်တၢ်ဒူတၢ်ဃိး လၢအမ့ၢ်ဝဲဒၣ်တၢ်ဘူၣ်တၢ်ဘါတခါန့ၣ်လီၤ. တၢ်ဘူၣ်တၢ်ဘါတခါအံၤန့ၣ် အိၣ်ဒီးအစိကမီၤန့ၣ်လီၤ. ပသ့ၣ်ညါလီၤ. တၢ်ဘူၣ်တၢ်ဘါလၢအအိၣ်ဒီးအစိကမီၤအနံၣ်ပှဲၤပှဲၤအံၤန့ၣ် အမ့ၢ်ဝဲဒၣ်သီခါသူတၢ်ဘူၣ်တၢ်ဘါန့ၣ်လီၤ. အဝဲသ့ၣ်နီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ် အဝဲသ့ၣ်ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် ပျၢ်ပှၤအဂၤတၢ်ကမၣ်သ့, ဒီးအမ့ၢ်ဝဲဒၣ်ပှၤသ့ၣ်တဖၣ်လၢဟံးန့ၢ်ဝဲဒၣ် ယွၤအလီၢ်လၢဟီၣ်ခိၣ်ချၢလီၤ. ပမ့ၢ်ကွၢ်ဖဲ The Great Encyclical Letters of Pope Leo XIII ကဘျံးပၢ် 193 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပဝဲဒၣ်ပၢ်ပၢ် တၢ်ဘူၣ်တၢ်ဘါအခိၣ်အနၢ်အံၤန့ၣ် ပဟံးန့ၢ်ဝဲဒၣ်ယွၤအလီၢ်လၢဟီၣ်ခိၣ်ချၢအံၤန့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ချၢအံၤန့ၣ် ပှၤကညီန့ၣ် တလၢတပှဲၤနီတဂၤဘၣ်. ပဟံးန့ၢ်ဝဲဒၣ်ယွၤအလီၢ်လၢဟီၣ်ခိၣ်ချၢတသ့စ့ၢ်ကီးဘၣ်. ပပျၢ်ပှၤအဂၤတၢ်ကမၣ်တသ့စ့ၢ်ကီးဘၣ်. ပကကွၢ်သကိးလံာ်စီဆှံတဆၢဖိ 1 တံၤမသ့းခိၣ် 2 ဆၢဖိ 5 စံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဂ့ၢ်ဒ်အံၤ, ယွၤအိၣ်ဝဲတဂၤ, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ်မ့ၢ်ပှၤကညီယ့ၣ်ၡူးခရံာ်တဂၤ, ပှၤအိၣ်ဝဲထဲတဂၤလီၤ. လၢအဟံးန့ၢ်တၢ်မၤစၢၤလၢပဂီၢ် လၢပၢ်ကစၢ်အိၣ်န့ၣ်သ့ဝဲဒၣ်န့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. အခီပညီန့ၣ် ပှၤအဂုၤအဂၤလၢကပျၢ်ပတၢ်ကမၣ် ဒီးကဃ့တၢ်လၢပဂီၢ်လၢပၢ်ကစၢ်အအိၣ်န့ၣ် တအိၣ်ဝဲဒၣ်နီတဂၤဘၣ်. အအိၣ်ဒၣ်ထဲကစၢ်ယ့ၣ်ၡူးခရံာ်တဂၤဧိၤလီၤ. ဘၣ်မနုၤအဃိလဲၣ်န့ၣ် အမ့ၢ်ဝဲဒၣ် ပှၤတဂၤလၢအတူၢ်တံၢ်သးလၢပဂီၢ်, အမ့ၢ်ပှၤတဂၤလၢ မၤလၢပှဲၤဝဲဒၣ်ယွၤအတၢ်ဘၣ်သးတကတီၢ်ဃီန့ၣ် အမ့ၢ်ဝဲဒၣ်စ့ၢ်ကီး ယွၤအဖိခွါအဃိန့ၣ်လီၤ. ဂ့ၤလံ ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ပစံးဘျုးဘၣ်နသုကိးနီၢ်ဂၤဒဲးလၢ အိၣ်ဒီးပှၤတုၤလၢတၢ်မၤလိအကတၢၢ်န့ၣ်လီၤ. ယစံးဘျုးဘၣ်စ့ၢ်ကီးသရၣ်သမါကိးနီၢ်ဂၤဒဲးလၢ နီၤလီၤခီလီၤဝဲဒၣ် ယွၤကလုၢ်ယွၤကထါန့ၣ်လီၤ. တၢ်မၤလိတနွံညါအံၤန့ၣ် ယနာ်လၢကကဲဘျုးလၢနသုဂီၢ်န့ၣ်လီၤ. မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်, ဒီးတကတီၢ်ဃီန့ၣ် ယအဲၣ်ဒိးကွဲမုာ်နသု လၢကမၤလိသကိးတၢ်ဒိးပှၤလၢခဲကတနွံ လၢအမ့ၢ်ဝဲဒၣ်တၢ်မၤလိ 12 န့ၣ်လီၤ. တၢ်မၤလိ 12 အခိၣ်တီန့ၣ်မ့ၢ်ဝဲ ကစၢ်ယွၤအတၢ်စဲးပနီၣ်ဒီးတၢ်ဒူတၢ်ဃိးတၢ်ပနီၣ်နီၣ်ဂံၢ် 2. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.